ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိ တစဲးဖိမးနီၤ, တၢ်ဟ့ၣ်ပလီၢ်တစဲးတမှဲးဖိနီၤ, ဘၣ်ဃးလၢ တနံၤအံၤလၢအူမံၤထၣ်နီၤ လၢအဘူးလၢ သီၣ်လဲထၣ်တကပၤန့ၣ် ပသ့ၣ်ညါလၢဒုၣ်ဒါသ့ၣ်တဖၣ်ဟဲတၢၤလီၤဝဲဒၣ်မ့ၣ်ပိၢ်နီၤ, အိၣ်ဝဲဒၣ်ယဲၢ်ဖျၢၣ်ဃုဖျၢၣ်ဖဲန့ၣ်မးနီၤ. ဒုၣ်ဒါဒီးကဲကဲဒီးဟဲတၢၤလီၤတၢ်ဖဲန့ၣ် ယဆိကမိၣ်လၢတၢ်ဆါဟံၣ်သ့ၣ်တဖၣ်ဒီးကဟးဂီၤဒီဒူၣ်ညါ, ဒီး ကဲဝဲဒၣ်တၢ်လီၤပျံၤဖးဒိၣ်နီၤ, ပသ့ၣ်ညါလၢဒုၣ်ဒါတဘျီညါအီၤဒုးန့ၣ် ဘၣ်ဃးလၢတၢ်ဆါဟံၣ်မ့ၢ်ဂ့ၤ ကၠိမ့ၢ်ဂ့ၤနီၤ, တၢ်သူၣ်ထီၣ် တၢ်ဘူၣ်တၢ်ဘါသရိာ်သ့ၣ်တဖၣ်ခဲလၢာ်န့ၣ် အဝဲသ့ၣ်တမၤဟးဂီၤဝဲထီဘိလီၤမးနီၤ. ပမ့ၢ်က့ၤကွၢ်ဒၣ်ဂ့ၤဆၢကတီၢ်ခဲအံၤဒုးန့ၣ် ဒုၣ်ဒါတကပၤလၢအသုးခိၣ်ကျၢၢ်လၢအထီၣ်ဝဲခဲတဂၤန့ၣ်မးနီၤ, အဝဲန့ၣ်လၢညါခါအ background မ့ၢ်ဝဲဒၣ် အဝဲမ့ၢ်ဝဲဒၣ်ပ့ၢ်စါနီၤ, တၢ်မဲာ်ချံ လၢအဃုသ့ၣ်ညါဝဲဒၣ် တၢ်လီၢ်လၢပှၤဟီၣ်ကဝီၤသ့ၣ်တဖၣ်ခဲလၢာ်မးနီၤ. အဃိန့ၣ်လၢပ့ၢ်စါတကပၤ အဝဲမ့ၢ်ပှၤတဂၤလၢအဖျဲးဝဲဒိၣ်မးအဃိန့ၣ်နီၤ, အဝဲဒၣ်ပမ့ၢ်အဲၣ်ဒိးတဲအီၤဒ်န့ၣ်နီၤ, ကမျၢၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ သုးမုၢ်ဒိၣ်မ့ၢ်ဂ့ၤမးနီၤ, သုမ့ၢ်ပာ်လီၤဝဲဒၣ်တၢ်ဂီၤတၢ်ဖီၣ်နီၤ လၢဒုၣ်ဒါဟဲတၢၤလီၤတၢ်တခါအဖီခိၣ်န့ၣ်နီၤ, မ့ၢ်သ့န့ၣ် ထုးထီၣ်ပာ်ဖျါလၢာ်တဂ့ၤ, ပကပာ်န့ၢ်တၢ်ဘံၣ်တၢ်ဘၢ, သုကစၢ်ဒၣ်ဝဲသုကပာ်က့ၤတၢ်ဘံၣ်တၢ်ဘၢလၢသုကစၢ်အဂီၢ်မးနီၤ. ဘၣ်မနုၤအဃိလဲၣ်န့ၣ် ပကွၢ်ဝဲဖဲအူမံၤထၣ်နီၤ ဖဲအပူၤကွံာ်န့ၣ် ဒုၣ်ဒါဟဲတၢၤလီၤဝဲဒၣ်မ့ၣ်ပိၢ်ဒီးတၢ်ဂီၤသ့ၣ်တဖၣ်ဟးထီၣ်နီၤ, ဖဲန့ၣ် တၢ်ဆါဟံၣ်န့ၣ် ဘၣ်ဒိဝဲဒၣ်တစဲးတမှဲးလီၤ. ယဆိကမိၣ် အဝဲသ့ၣ်ဒိးဝဲဒၣ် target တဘျီညါအီၤဒုးန့ၣ် တဘျီဒုးန့ၣ် တပျးဒၣ်တစဲး, ပမ့ၢ်ဒိတၢ်ဂီၤမ့ၢ်ပာ်ဖျါအီၤဒုးဒီး အခီပညီဒုးပပာ်ဖျါန့ၢ်အဝဲသ့ၣ်ဒ်သိးဒီး အတၢ်အံၤန့ၣ် လိၣ်ဒၣ်တစဲးဒံး, အဃိန့ၣ် လၢခံဘျီအဝဲသ့ၣ်ကဟဲတၢၤဘၣ်ထီၣ်က့ၤဝဲအဂီၢ်န့ၣ် အကဲဝဲဒၣ် တၢ်ဟ့ၣ်ဒုးသ့ၣ်ညါအဝဲသ့ၣ်မးနီၤ. လၢတၢ်ခဲအံၤဖီခိၣ်အီၤဒုးဒီး ပကပာ်သူၣ်ပာ်သး တမ့ၢ်ထဲအူမံၤထၣ် ဆၢကတီၢ်ခဲတခါဘၣ်နီၤ, ဒီးတၢ်လီၢ်အဃၣ်ဃၢၤသ့ၣ်တဖၣ်ခဲလၢာ်ခဲဆ့နီၤ, ယွၤသုးမုၢ်ဒိၣ် တၢ်ဘံၣ်တၢ်ဘၢလီၢ်မ့ၢ်ဂ့ၤ, သုးအိၣ်တၢ်လီၢ်မ့ၢ်ဂ့ၤ, သုးဃ့ၢ်ပယီၤသုးမ့ၢ်ဂ့ၤ, ကီၢ်မံကီၢ်ဆ့မးနီၤ, မ့ၢ်သ့အီၤဒုးန့ၣ် သုကပာ်ခူသူၣ်က့ၤသုတၢ်ဘံၣ်တၢ်ဘၢ တၢ်လၢအကဲထီၣ်သးဒုးဒီး ပနၢ်ပၢၢ်လီၤမးနီၤ, အဲၣ်ဒိးဝဲဒၣ်လၢ ဟီၣ်ခိၣ်ဒီတဘ့ၣ်ကသ့ၣ်ညါထွဲဘၣ်ဃးလၢဒုၣ်ဒါ အတၢ်ဟူးတၢ်ဂီၤဒ်အံၤ, အတၢ်ဟူးတၢ်ဂဲၤဒ်အံၤမးနီၤ, ကဲသိးဒီးသုတမၤဘၣ်ဒိတၢ်ခါဆူ ကဲသိးဒီးတၢ်ကဆီၣ်သနံးဝဲသ့ၣ်အဂီၢ်န့ၣ် တၢ်နာ်က့န့ၣ် တၢ်အိၣ်တၢ်ဖီၣ်သ့ၣ်တဖၣ်အီၤဒုးဒီး သုမ့ၢ်အဲၣ်ဒိးဆှၢလၢပှၤဘၣ်မူဘၣ်ဒါနီၤ လၢအဂဲၤလိာ်တၢ်လၢပှၤဂ့ၢ်ဝီခွဲးယာ်သ့ၣ်တဖၣ် လၢပှၤဂ့ၢ်ဝီတၢ်ဖံးတၢ်မၤသ့ၣ်တဖၣ်အီၤဒုး သုဆှၢဖဲန့ၣ် ဆိကမိၣ်လၢကဂ့ၤဒိၣ်ဝဲ ဒီးအဝဲသ့ၣ်န့ၣ်ကတီၣ်ထီၣ်က့ၤဒၣ်လၢ အဝဲဒၣ်ပှၤလၢအမၤသကိးတၢ်သ့ၣ်တဖၣ်အအိၣ်မးနီၤ. မ့ၢ်လၢသုမ့ၢ်ဆှၢဝဲဒၣ်လၢ media သ့ၣ်အိၣ်အီၤဒုးန့ၣ် အခီပညီန့ၣ် ခီဖျိလၢ တၢ်လီၢ်တၢ်ကျဲ လၢဒုၣ်ဒါတၢၤလီၤသ့ၣ်တဖၣ် အမ့ၢ်တဘၣ်ဘၣ် ဘၣ်ဖဲတၢ်ကပူၤတၢ်ကပၤဒီး ပမ့ၢ်ပာ်ဖျါတၢ်ဂီၤန့ၣ် အဝဲတပူၤဘၣ်လၢ ကဟဲမၤဝဲဒၣ်လၢခံတဘျီမးနီၤ. ခဲကဲန့ၣ် ကအိၣ်မ့ၢ်ထၣ်န့ၣ် နကွၢ်ခံဘျီတဘျီလံ တၢၤလီၤမ့ၣ်ပိၢ်ဒီးဟဲမၤဘၣ်က့ၤဝဲဒၣ်မးနီၤ. ဒ်သိးကဘၣ်ကဒါတၢ်ဆါဟံၣ်, တၢ်ဆါဟံၣ်သ့ၣ်တဖၣ်တၢ်တ့ထီၣ်အီၤန့ၣ် လၢပှဲၤလၢကလံၤနီၤ လၢပှဲၤကျိၣ်စ့ဒီဒူၣ်ညါမးနီၤ. အဃိန့ၣ် ပကသူၣ်ထီၣ်ဝဲဒၣ်ပတၢ်သူၣ်ထီၣ်တဖျၢၣ်ဖျၢၣ်န့ၣ် အဝဲတမ့ၢ်တၢ်အညီစ့ၢ်ကီးဘၣ်, ဒီးမ့ၢ်တၢ်လၢ အလုၢ်ဒိၣ်ပှ့ၤဒိၣ်နီၤ. အဃိန့ၣ် ပကပာ်သူၣ်ပာ်သး ဒီးဒုၣ်ဒါအတၢ်ဟဲမၤဟးဂီၤတၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် ဒုၣ်ဒါန့ၣ် အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးဒီး ကမျၢၢ်သ့ၣ်တဖၣ်ကသးဟးဂီၤနီၤ ကဆီၣ်ထွဲတၢ်တၢ်ပၢၢ်ဆၢ ပှၤမၤတၢ်ဖိသ့ၣ်တဖၣ်မးနီၤ. အဃိန့ၣ် ပကကဲဒၣ်ကမျၢၢ်လၢပမ့ၢ်သးဟးဂီၤလၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် အဝဲလၢအဂီၢ်န့ၣ် မ့ၢ်ဝဲဒၣ်တၢ်ဂံၢ်ဆူၣ်ဖးဒိၣ်တခါနီၤ, ကန့ၢ်ဝဲဒၣ်ကမျၢၢ် အတၢ်ဆီၣ်ထွဲဝဲသ့ၣ်မးနီၤ. အဃိန့ၣ် တၢ်တခါန့ၣ် ပဘၣ်ပလီၢ်သူၣ်ပလီၢ်သးနီၤ. ဒုၣ်ဒါဒုးန့ၣ် ကယဲၢ်မ့ၢ်ပှၤအိၣ်လၢကီၢ်သူလ့ၤပူၤမ့ၢ်ဂ့ၤဒီး လၢကလုာ်ဒူၣ်အဂၤဃၣ်ဃၢၤမ့ၢ်ဂ့ၤန့ၣ် အဝဲသ့ၣ် တသးကညီၤဝဲနီတဂၤဘၣ်. တိသီခါမၤသံသီခါလီၤ. တိတၢ်ဘူၣ်တၢ်ဘါန့ၣ်မးလီၤ ဖီတၢ်ဘူၣ်တၢ်ဘါလီၤ. ပလီၢ်သူၣ်ပလီၢ်သးလၢတၢ်ဂဲၤလိာ်သ့ၣ်တဖၣ်မးနီၤ. ဒ်သိးပှၤယီၢ်အသိး ပတယီၢ်ပှၤအခံတဂ့ၤ. ဒုၣ်ဒါဒုးတသးကညီၤပှၤနီတဂၤဘၣ်. မ့ၢ်ချုးန့ၣ် အဝဲဒုးဝဲခဲလၢာ်လီၤ. အဃိန့ၣ်တၢ်ခါန့ၣ် တဘၣ်လီၤတိၢ်တဂ့ၤ လၢကမျၢၢ်သ့ၣ်တဖၣ်. ဒီးမ့ၢ်ကွၢ်ကဒါကဲသိးဒီး အဘူးကတၢၢ်နီၤ လၢသရၣ်လၢအဘၣ်ဒိတဂၤန့ၣ် ခဲကဲအီၤဒုးန့ၣ် ခဲကဲအီၤဒုးဒီးဘျါထီၣ်ဖးဒိၣ်လံနီၤ. တယံာ်ဘၣ်ဒုးဆိကမိၣ်လၢကစံၣ်လီၤလၢတၢ်ဆါဟံၣ်လီၤ. ကစံၣ်လီၤတၢ်ဆါဟံၣ်အီၤဒုးဒီး အဝဲဒၣ်ပှၤကပာ်လၢဟံၣ်လၢတၢ်ငါန့ၢ်အီၤဖျၢၣ်ဖျၢၣ်အလီၢ်မးနီၤ. ခဲကဲန့ၣ် တၢ်အိၣ်ဆူၣ်အိၣ်ချ့ဒုး ဒီးတၢ်ကွၢ်အီၤ တၢ်ခွဲးအီၤ တၢ်ကွၢ်သဘံၣ်သဘုၣ်သ့ၣ်တဖၣ်န့ၣ် ဘၣ်ဂီၢ်ထီၣ်ဝဲဒၣ် ရူၢ်ရူၢ်လံမးနီၤ. ဒီးအိၣ်တ့ၢ်ဒၣ်ကဘၣ်ပှၤကငါန့ၢ်ဟံၣ်လၢကအိၣ် ဒီးလဲၤပျးသးတဘျီဂီၢ်တဘျီဂီၢ်မးနီၤ. ယတဲန့ၣ်သရၣ် န့ၢ်ကညီမးနီၤ. ပှၤလၢလဲၤကွၢ်အီၤဒုးဒီး တၢ်အိၣ်ဖှိၣ်ဖိဖဲန့ၣ်သ့ၣ်တဖၣ် လဲၤကွၢ်ဟုၣ်ကွၢ်စူၣ်အီၤ, လဲၤကွၢ်ဟုၣ်ကယၤအီၤ, မ့ၢ်လၢအစုတခီဒုးန့ၣ် ပသံၣ်သရၣ်သ့ၣ်တဖၣ် doctor သ့ၣ်တဖၣ်တကွၢ်န့ၢ်အီၤဝံၤလံ. တၢ်တခွဲးန့ၢ်အီၤဘၣ် မ့ၢ်တၢ်သးခုဖးဒိၣ်လၢ အဝဲအဂီၢ်စ့ၢ်ကီးန့ၣ်လီၤမ့ၢ်နီၤ. လၢနတၢ်အဝဲခီၣ်ဟးဂီၤတခီ တိာ်တခီလံအဃိန့ၣ် အါလဲၤစုတခီဒီး သးကဘၣ်ဒိဝဲဒၣ်ဖးဒိၣ်. တၢ်တဘျီညါဒုဒီး ကဲသိးယတဲအသိးန့ၣ် ပှၤမ့ၢ်ဆဲးလၢကံၢ်မဲအီၤဒုဒီး ကသံၣ်သရၣ်လုၢ်န့ၣ် အမၤသး အပတီၢ်ထီၣ်ဘးဝဲတစဲးဖိအဃိဒီး တၢ်ကီတၢ်ခဲတဘၣ်နီတမံၤဘၣ်. ဒီးအဝဲဒၣ်တၢ်တမၤအစုနီတမံၤဘၣ်မ့ၢ်နီၤ. အဃိန့ၣ် ကဲတယံာ်ဘၣ်အီၤဒုဒီး ကဘၣ်စံၣ်လီၤဝဲလီၤ ကဘၣ်စံၣ်လီၤဝဲဒၣ်တၢ်ကဘၣ်ငါန့ၢ်ဟံၣ်ဒီး တၢ်ကဘၣ်လဲၤဒုးပျးသး တနွံဘၣ်တဘျီ မ့ၢ်ခံနွံတဘျီ အတကဲန့ၣ်မ့ၢ်နီၤ. ဒီးယကတဲအါထီၣ်တၢ်ဂ့ၢ်အီၤဒုန့ၣ် ခဲခဲန့ၣ် ဒုၣ်ဒါဒု ကယဲၢ်မ့ၢ်သုးက့ခဲလၢာ်ဒု ဟဲတၢၤလီၤဝဲဒၣ်မ့ၣ်ပိၢ်ပၢတၢၢ်လီၤ. ဟဲတၢၤလီၤမ့ၣ်ပိၢ်ဒီး ကမျၢၢ်သ့ၣ်တဖၣ်ကပာ်သူၣ်ပာ်သး လၢတၢ်ဘံၣ်တၢ်ဘၢအဂီၢ်စ့ၢ်ကီးမ့ၢ်နီၤ. ဒီးဖဲအပူၤကွံာ်န့ၣ် မၤက 3 သီ 4 သီန့ၣ် ဝဲတဲမၤကတနံၤ ယသကိးစဲန့ၣ်ယၤ တၢ်ဂီၤလၢ အအိၣ်ဝဲဒၣ်လၢသီၣ်လဲၤထၣ်တကပၤ ဖဲန့ၣ် ပထံၣ်ဝဲဒၣ်ယိၤသုးလဲၤဆီလီၤဝဲဒၣ်တၢၢ် နီၣ်တယၣ်တၢၢ်န့ၣ် ခံတၢၢ်မ့ၢ်နီၤ. နီၣ်တယၣ်အလွဲၢ်န့ၣ် က့ၤဝဲအဂီၤ သုမ့ၢ်လဲၤကွၢ်န့ၣ် သုကထံၣ်ဝဲ မ့ၢ်လဲၤပာ်လီၤဝဲန့ၣ် လၢတၢ်မနုၤအဂီၢ်လဲၣ်အီၤဒု ပတသ့ၣ်ညါဘၣ်. နာ်က့ပှၤအါဂၤတဲယၤဝဲဒၣ်လၢပာ်ဝဲဒၣ်တၢ်ပနီၣ်အဂီၤ ဒ်သိးဒီးဒုၣ်ဒါမ့ၢ်တၢၤလီၤမ့ၣ်ပိၢ်န့ၣ် သုတလီၤဝဲဒၣ်လၢယိၤကီၢ်တဂ့ၤအဂီၢ် ဒီးတနီၤနီၤဒုတဲဝဲဒၣ်လၢပှၤမ့ၢ်လဲၤကၠီၤတၢ်ဖိတၢ်လံၤအီၤဒီးကဘၣ်လဲၤဝဲဒၣ်ဖဲန့ၣ်တကပၤမ့ၢ်နီၤ. တနီၤနီၤဒုတဲဝဲဒၣ်လၢဒုၣ်ဒါဒီး ကဟဲတၢၤလီၤဝဲဒၣ်မ့ၣ်ပိၢ် ဒီးကဟဲမၤဆူၣ်ထီၣ်ဝဲဒၣ်ဒီးကဟဲမၤ ကယဲၢ်မ့ၢ်သုးမွဲကျိတြဲၤမ့ၢ်ဂ့ၤနီၤ အဝဲဒၣ်ဃိၣ်လိာ်ကျိတၢ်နုာ်လီၤဟးထီၣ်အလီၢ်သ့ၣ်တဖၣ်မ့ၢ်ဂ့ၤန့ၣ် ဒီတကလုာ်န့ၣ် အဝဲသ့ၣ်ကမၤလီၤပှီၢ်က့ၤဝဲန့ၣ် ပနၢ်ဟူဝဲဒၣ်တၢ်ကစီၣ်ဒ်န့ၣ်နီၤ. မ့ၢ်လၢအဝဲဒၣ်သီၣ်လဲၤထၣ်တကပၤဒုန့ၣ် သုးမုၢ်ဒိၣ်သ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ်လၢ ဘၣ်ယိၣ်တၢ်မ့ၢ်နီၤ လၢဒုၣ်ဒါကဟဲတၢၤလီၤတၢ် ကတၢ်ဘၣ်ယိၣ်န့ၣ် အိၣ်ဒၣ်ထဲတနွံပူၤလီၤ တနွံဘၣ်ဒိၣ်ဘၣ်န့ၣ်က့ ဒုၣ်ဒါစးထီၣ်ဟဲတၢၤလီၤလံ. အဃိန့ၣ် ဃိၣ်လိာ်ကျိကၢၢ်နံၤဒီတကလုာ်န့ၣ် ဒီးသုးမွဲကျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲသ့ၣ်တဖၣ်န့ၣ် အိၣ်ဒီးတၢ်ပလီၢ်ဘၣ်ဒိသး မ့ၢ်သ့န့ၣ်ဃုာ်တၢ်ပူၤ အိၣ်ပာ်ဘံၣ်ပာ်ဘၢသုတၢ်လီၢ် ခဲခဲန့ၣ် ကဲယတဲမုၢ်ကၤအသိးလီၤ. ဒုၣ်ဒါအသုးခိၣ်ကျၢၢ်လၢအထီၣ်ခဲတဂၤန့ၣ် မ့ၢ်ဝဲဒၣ်ပ့ၢ်စၢ် ဒီးတၢ်လီၢ်လၢအမၤန့ၢ်ဝဲသ့ၣ်တဖၣ်န့ၣ် ခဲခဲန့ၣ် လၢညါခါန့ၣ် အဝဲတမ့ၢ်ဝဲဒၣ်သုးခိၣ်ကျၢၢ်ဘၣ် ကဲသုးခိၣ်ကျၢၢ်လံနီၤ. အိၣ်ဒီးအဝဲတၢ်ဆၢတဲာ်လၢကဆၢတဲာ်ဝဲနီၤ ပှဲၤတုၤလၢစုပူၤအဃိန့ၣ်နီၤ တၢ်လၢအဝဲဃုသ့ၣ်ညါဝဲသ့သ့ၣ်တဖၣ်န့ၣ် မၤဝဲဒၣ်သ့လံမ့ၢ်နီၤ ဆၢတဲာ်ဝဲဒၣ်သ့လံ လၢနီၢ်ကစၢ်ဒၣ်ဝဲအဃိန့ၣ် ပလီၢ်သူၣ်ပလီၢ်သးနီၤ တၢ်လၢဖ့ၣ်ဆါ တၢ်ဖံးတၢ်မၤန့ၣ် အဝဲသ့ၣ်ဃုသ့ၣ်ညါသုတၢ်လီၢ် မ့ၢ်ဂ့ၤနီၤ သုတၢ်အိၣ်သးမ့ၢ်ဂ့ၤနီၤ ပှၤကလုာ်အတၢ်အိၣ်မူနီၤ အတၢ်ဃူတၢ်ဖိး အိၣ်ဧါတအိၣ်ဧါနီၤ မၤသကိးတၢ်သ့ဧါတသ့ဧါန့ၣ် အဝဲသ့ၣ်န့ၣ် ပ့ၢ်ဆါတကပၤနီၤ တၢ်ကချံသဖးသ့ၣ်တဖၣ်ဒ်န့ၣ် မၤဝဲဒၣ်အါမးနီၤ ဂ့ၤဒိၣ်မး အဝဲသ့ၣ် တၢ်လၢပယီၤသုးန့ၣ်မ့ၢ်မၤတခါခါန့ၣ် အါတက့ၢ်န့ၣ် မၤဝဲဒၣ်လီၤတံၢ်လီၤဆဲးအဃိန့ၣ်နီၤ ပကပလီၢ်သူၣ်ပလီၢ်သး လၢပယီၤသုးခိၣ်ကျၢၢ်လၢအထီၣ်ဝဲဒၣ်လၢခဲအံၤတဂၤမ့ၢ်နီၤ တဲဒုးသ့ၣ်ညါသု information ဒ်န့ၣ်လီၤမ့ၢ်နီၤ တၢ်လီၤဘၣ်ယိၣ်အါထီၣ် ဘၣ်မနုၤလၢဒုၣ်ဒါန့ၣ် အသုးခိၣ်ကျၢၢ်ထီၣ်တဂၤတဂၤဂ့ၤန့ၣ် တဂၤန့ၣ်ပျံၤထီၣ်တဂၤန့ၣ်ပျံၤထီၣ်မ့ၢ်နီၤ ခဲခဲတဂၤန့ၣ်ပျံၤန့ၢ်အလီၢ်န့ၣ် ပျံၤန့ၢ်မ့ၢ်အီၤလၢအဃိန့ၣ်နီၤ ပကပာ်သူၣ်ပာ်သးသကိး လၢတၢ်ဖံးတၢ်မၤလၢအဝဲသ့ၣ်မၤဝဲတခါအံၤ ဒီးပပှၤကလုာ်သ့ၣ်တဖၣ်နီၤ ကထိၣ်ဃူထိၣ်ဖိးအသး ကပာ်ဃူပာ်ဖိးလိာ်သး အဲၣ်လီၤကွံလိာ်သးအါထီၣ် ဒုၣ်ဒါဒုးတသးညီနီတဂၤဘၣ်. အဃိန့ၣ် ပကဒဲကဒဲ ပကထိၣ်ဃူထိၣ်ဖိးအသး လၢတၢ်ဝံသးစူၤ မၤနၢ်ပၢၢ်လိာ်သး တၢ်လၢအကမၣ်သ့ၣ်တဖၣ်မ့ၢ်အိၣ်နီၤ မ့ၢ်ထံၣ်လၢလီၤတိၢ်လီၤကမၣ်ဒီး ပကစံၣ်ညီၣ်တဲသကိး တၢ်တခါအံၤန့ၣ် ပကြၢးဘှီဘၣ်က့ၤဒ်လဲၣ် ဒီးပကမၤဘၣ်က့ၤဒ်လဲၣ် အဂ့ၢ်န့ၣ် မ့ၢ်စံၣ်ညီၣ်တဲသကိးဒီး ဂ့ၤဒိၣ်ဝဲဒၣ်နီၤ တၢ်ဝဲမ့ၢ်ဒၣ်ယတၢ်ထံၣ်လီၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါဖီခိၣ်ယတဲ ဒုးသ့ၣ်ညါသုပှဲၤလီၤ တၢ်ဘျုးဖးဒိၣ်.